အဝဲဟု ဂီၤညါနမၤဂ့ၤယၤမတၤလဲၣ်နတဲ, ညၣ်က့ယဲ ညၣ်က့ယဲနီၤ, မၤဂ့ၤညၣ်က့ယဲလၢန့ၣ်, ဘၣ်လဲၤဖုးလၢသုးရ့ၣ်ဖုးတၢ်အံၤ တၢ်နသါနီၤ နီၢ်ဂီၤတပိ တအ့ဆှံ ကျိဘိဒီး ဖးကံဒီး စိလံ, ပနီၣ်ကျဲဆံး, စိဘၣ်လိၣ်မတၤလီၤ, ယခါညါတလံၤ, တဘျံပကဝဲၤ တဘျံကဝဲၤကၠီထီၣ်ဝဲဒၣ်, လၢညၣ်ကျါ, ဝဲအံၤမုၢ်ဂၤ, တဃၢၤဝဲလံ, ပှၤမ့ၢ်နီၢ်ဂီၤတပိဒီး, လ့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 , ကွဲး, ဒီးကဒိၣ်မးနီၤ. ပှၤဝဲဘၣ်ဒီး, ယကွၢ်ဒီးလီၤဒိဖး, ယကွၢ်ဒီးဝဲဒီးလီၤဒိဖးဒိၣ်ညါ, သုတန့ၢ်ဘၣ်, အဝံယၤ, ဝံယၤသုတန့ၢ်ဘၣ်, ဝဲတၢ်ကွၢ်တၢ်ဆဲးတၢ်ခိၣ်တၢ်ဃံလၢအီၣ်တၢ်ကပ့ၢ်ယၤ, လ့ၣ်လီၤပျံၤကွၢ်ယၤ, ခွဲးအိၣ်ခံဖျၢၣ်လီၤ, ခံဖျၢၣ်, မံၤပှၢ်ဂီၤလၢဂ့ၤ, ဝဲမံၤပှၢ်တဂီၤညါလီၤအဲၣ်ရၤလ့, နတမၤဖျီအံၤထီခါဆံးခါထီဃီလီၤမံၤပှၢ်, နကွၢ်ဝဲဘ့ၣ်လီၤဒံးတကုာ်ဒီး ဝဲလံၤလၢနၢ်လံၤတၢ်ဂ့ၢ်ဘၣ်အိၣ်, အခိၣ်သၣ်ဃံဒီး, အဝဲဟုအခိၣ်သၣ်ဃံဒီးဘၣ်ဖီဟ့ဆိအီၤနီၤ, အဖီဆံးအီၤ, ပှၤမံၤပှၢ်ဂီၤညါတိလီၤသးဒီးလံနီၤ, တဂီၤညါနမ့ၢ် နဂၤနလီၤလၢတၢ်မူပူၤဖျါဘီၣ်ဒၣ်လဲၣ်, နီၤ, ဝဲယကွၢ်လီၤအံၤမဲာ်သၣ်ယပှၢ်ဒိၣ်မ့ၢ်နၤဝဲဒၣ်, ယကလီၤတဲပြဲၢ်အံၤ, မံၤပှၢ်ဘီၣ်မ့ၢ် မံၤပှၢ်ဘီၣ်မ့ၢ်မၤတဘီ, ဘီၣ်လၢကဒံ မုၢ်ဂၤဘျၣ်လီၤဝဲလံ, ပိာ်မုၣ်ဂၤတဂၤမၤအီၣ်တၢ်ဒ်ထံဆးမးမၤဒၣ်ဝဲ, ဘၣ်လဲၤတ့က့ၤတ့အီၣ်န့ၢ်အဝဲဒၣ် တၢ်အီၣ်ဆဲနီတဖျၢၣ်, က့မ့ၢ်အိၣ်မး မုၢ်ဂၤယၤဝဲလံ, ဒ်ယပျီန့ၣ်လၢလိၤထီၣ်ဒၣ်မုၢ်ဂၤဧၢ, မၤထံဒ်မ့ၢ်ယဲကလူပ့ၤဂ့ၤဒ် လၢပကနိလီၤသးလၢမံၤပှၢ်ကၢ်တၢ်န့ၣ်, ကွၢ်ဘှဲဘှဲလီၤ ဘှဲဘှဲ ပမုၢ်ဂၤဖးတံၢ်ကမၤအီၣ်ဂ့ၤဘၣ်ညၣ်က့ယဲ, မ့ၢ်ယၤဒုးအီၣ်ဘၣ်မးမးလီၤ. မၤယၤလီၤ. မုၢ်စးယဲၢ်လံနၤ ကျါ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 , မုၢ်ဂၤကၠီဒီးခိၣ်သၣ်ဃံဒီး, ကၠီလီၤမၤဟ့ၣ်ဆဲးထံတဲဝဲဒၣ်. အိၣ်တက့ဒီး, ထံဆးလဲၤလဲၤလီၤရၢ ပှၤလီၢ်လံၤလီၤ, လၢပှဲၤလီၤရၢ, မိၢ်သးညၣ်က့ယဲၢ် ညၣ်က့ကၠီ ဟ့ၣ်ဆိခိၣ်သၣ်ဃံ, ဆးလီၤမုၢ်ဂၤ. ဝါ, မုၢ်ဂၤ, ယဲၢ်လီၤလံ, ဝါထံဆးနၤဝဲ, ဖးန့ၣ်, မုၢ်ဂၤဖီတၢ်ထံဆးလီၤ. ဖိသၣ်ကိးလၢ မံၤပှၢ်သ့နီၤ, ဖိသၣ်ခွါအိၣ်ဒုးဂၤညါ, ဖိသၣ်ခွါအိၣ်သၢဂၤညါ, သၢဂၤညါ, သၢဂၤညါန့ၣ်, မုၣ်ကနီၤတဂၤ, ဖိသၣ်ခွါသၢဂၤ, ပှၤလၢန့ၣ်ဒီး အတၢ်တီခွါဒီးဝဲဒၣ် သွဲလီၤတၢ်နမူနသးနီၤ, ခုဝဲဒီး တၢ်လၢနီၢ်ဒီမါဝၤန့ၣ် ကဘၣ်မ့ၢ်ယၤမးနီၤ, ဝဲန့ၣ် ကဘၣ်ဃူ ကဘၣ်ဖီၣ် နနၢ်ဟူဘၣ်ဘျီယၤဒ်လၢ တဝီန့ၣ် ဒိန့ၣ် စိစိလီၤနီၤဝဲ, ယသံသိစိစိလီၤဝဲ, မုၢ်ဝါဟဲထီၣ်လၢ လဲၤမၤန့ၢ်ဃီသိ လဲၤမၤန့ၢ်သ့ၣ်ကဘိၣ်, ဟဲက့ၤဘၣ်ဘျီလၢမုၢ်နၤလၢတၢ်ခံး ဖးဖီမုၢ်ကွၢ်မ့ၢ်ဟဲက့ၤတုၤလၢဟံၣ်, ဟဲက့ၤမုၢ်ဝါထီၣ်ဘိၣ်ကၠီဘီ, က့ၤနီၢ်မိၢ်မ့ၢ်အိၣ်လီၤ, ယကိးတဘၣ်လဲၣ် တၢ်ဘျးလံ, ဝဲတံၤနသွဲလီၤ, ပသွဲသူသွဲသၣ်လံမ့ၢ်နီၤ, သွဲလီၤလံ, အဝဲဟဲက့ၤလၢမုၢ်နၤအါဘျီအဘျီ ခီၣ်ဘျးရ့ကွံာ်ဃီသိလူၤခိၣ်သၣ်ဂံၤဒ်ခိၣ်သၣ်ဂံၤ, ခိၣ်သၣ်ဂံၤလၢနၤဘၣ် ပှၤတဲ ပှၤဝ့ၢ်ပူၤအီၣ်ကမၣ်ဘၣ်ကွဲဘီအ့ၣ် ဆိကမိၣ်ဒၣ်လၢတၢ်ဘိၣ်ဆံၣ်န့ၣ်, အမ့ၢ်အတၢ်န့ၣ်, တမ့ၢ်ဒီးတၢ်လီၤဂာ်ယဲဒီး, တဝီညါ လီၤလၢယိၤတၢ်မုၢ်ဃၢ်မး, ကၠီၣ်မ့ၢ်လီၤတံၢ် ကၠီၣ်မ့ၢ်မုၢ်နီၢ်, ယဲၢ်မ့ၢ်လီၤတံၢ် ယဲၢ်မ့ၢ်မုၢ်နီၢ်, မ့ၢ်မုၢ်ဂၤဒီးယဲၢ်လီၤတံၢ်ကျါလဲၣ်ဝဲ. ယပာ်ဘူၣ်ဝဲလဲၣ်တၢ်ခါန့ၣ်, ထံကုလၢထံကၠီတခါ ထံကၠီတခါ တဲဘူၣ်ဝဲလဲၣ်, မၤကရၢလဲၣ်လဲၣ်, နအိၣ်ကွံာ်လ့လီၤ နကိးလီၤနသးန့ၣ်ဝဲဒီးခဲအီၤမၤအီၤ မၤန့ၢ် မၤန့ၢ် မၤမံလီၤန့ၢ်ထွံၣ်ဒီး အဝဲ လၢန့ၣ်တံၤတၢ်ဆံးတၢ်အူ, တၢ်ဆံး တၢ်ဆံးလၢန့ၣ်တံၤနီၤ, တၢ်ပနီၣ်ကျဲသၣ်နီၤတံၤနီၤ, ပှၤမ့ၢ်တနံၤညါဒုး ဝဲမံၤပှၢ်, မ့ၢ်နၤလၢယၤဒုး ဘၣ်နီၤထီၣ်လံနီၤ, နၤဒ့လီၤဘျၢထီၣ်လံနၤဂီၤညါဒုး, ပအိၣ်တ့ဆှံန့ၣ် ပှဲၤန့ၣ်လံ ဟဲဟီဝဲယၤ အဒုးအီၣ်ထွံၣ်ယၤဒၣ်, သွဲလီၤထံဆါလီၤတံၤ, အဝဲ စုဒ့လိၤလၢစုဒုခိၣ်ဒီး မ့ၢ်သုမ့ၢ်ဖးဒီး လီၤဘျံးဆါအံၤဘၣ်. ပှၤမုၢ်ဂၤယဲၢ်ဝံၤလီၤလံနီၤထံၣ်ညါ, ဝဲလံ စလံဝံၤလံအိၣ်တ့ၢ်ဘၣ်ဃူဘၣ်ဃးလီၤလီၤနီၤ, အိၣ်ဒ့ အိၣ်ဒ့. ဘၣ်လံ ဘၣ်လံ. ပသၢဂီၤပသၢဝါနီၤတံၤနီၤ, ခဲမဟါဒုးဒဲး ဘၣ်လဲၤလိၣ်စးဖၠါနီၤ, ဘၣ်လိၣ်စးခးယဲၢ် ဘၣ်လဲၤဃုမၤအီၣ်ဆွဲအုၣ်နီၤ. တၢ်ဘၣ် အဝဲပျံၤပျါဖိဘ့ၣ် ပုၢ်ဖိဝဲၢ်ခိးကွၢ်လၢဃး မုၢ်ဂၤကၠီထီၣ်ဝဲဒၣ်ဃ့ကွဲပၢ်ကဖီဟ့ဆိဝဲဒၣ်ဧါ, ဆါလီၤ, လၢန့ၣ် ညၣ်ကဘျ့ အညၣ်ကဘျ့စကဲးဝံၤလံ, ညၣ်ခိၣ်သၣ်ဃံ, ဝဲ တံၤတုၤညၣ်နီၤ တံၤတုၤညၣ်တခါ, အါန့ၣ် မ့ၢ်လဲၣ်, မ့ၢ်ကၠီမးမး, အိၣ်လၢဟံၣ်လၢဃီဒီး, ယၤဒီးယအီၣ်ဘၣ်မ့ၤ တၢ်အီၣ်မ့ၤတဝံၣ်ယၤဒီး ယဟဲဖုးလီၤလၢယမုၢ်အီၣ်မးမးလဲၣ်, အမုၢ်ဂၤဒီး သူၣ်လီၤပာ်စၢၤတထူဝဲ, ဘိလီၤမတၤထံထံလီၤလဲၣ်, အမုၢ်ဂၤ, နကဘ့ၣ်ဆိဒီးကဲနီၤ, ထံဆၣ်ဝဲ, တဲဝဲလဲၣ် ဖးန့ၢ်ဝဲ, အဝဲန့ၣ်မကဲတကဲဒီး, ယနၢၤဒ် ခိၣ်သၣ်ဃံဘူၣ်တူယူၤအီၤ, နဆှံဆူၣ်ကဲ လိၣ်စုဖျီၣ်လၢပှၤကညီထါမဆါလဲၣ်, အဝဲ natural လီၤဝဲတၢ်လၢပှၤကညီန့ၣ်, ပၢဆံးလံနီၤ, မ့ၢ်ဝဲဘ့ၣ်ပၢဆံးလံ ပၢ်ညါညါဝါကျိၤလၢဝဲလဲၣ်, ပှၤအံၤ နမူနဆှီထီၣ်ဒီးဝဲထံၣ်န့ၣ်, တံၤအီၤဒုးသၢလီၤကဒါဒီးတအ့ဆှံနီၣ်ဂီၤတပိနီၤတံၤနီၤ, ဝါတံၤ အိၣ်ကွံာ်လ့နီၤ, ကွံာ်လ့ဖဲလဲၣ် ကွံာ်လ့ဘျုးကလးဝဲ, နအိၣ်တဝီဖဲလဲၣ်တဲ, အိၣ်ကွံာ်လ့ ကွံာ်လ့ဖဲလဲၣ် ကွံာ်လ့ဘျုးကလး, ကွံာ်လ့ကၠီၤခိၣ်, ကွံာ်လ့ကၠီၤခိၣ်နီၤ, မ့ၢ်နအိၣ်ဖဲမဲာ်ပျဲၢ်တိလီၤမးတဲ, နဲနအိၣ်တဝီဖဲလဲၣ်, ယၤန့ၣ်, ယၤ, ယအိၣ်ကၢၢ်ဂီၤဝဲလဲၣ် အိၣ်ကၢၢ်ဂီၤဘိသးတယၤလိၣ်ဘၣ်, နတဲသ့ၣ်ညါပှၤဘၣ်, မနုၤလဲၣ်, ယအိၣ်လၢအဝဲဒၣ်, ဖံသၢပူၣ်ဝဲ, မုၢ်ဂၤမၤဝံၤလံ, ညၣ်ငါက့ယဲၢ် ညၣ်ငါက့ယဲၢ် မ့ၢ်ဘိၣ်သးညၣ်ငါက့ယဲၢ်န့ၣ်, လၢအံၤကွၢ်နီၣ်ဃာ် မုၢ်ဂၤဖါတံၢ်ခံဂၤ တၢ်ဟီတဘၣ် ပ့ၤပိာ်သံယၤန့ၣ်တဂ့ၤ လၢခီပှၤနမၤယၤမၤန့ၣ် အီၣ်ဘၣ်ချ့, တမ့ၢ်ဘၣ် တၢ်လၢတၢ်ယဲၢ်န့ၣ်မး အီၣ်ကသံၣ်ဖိအလၢ်, ပှၤကၢၢ်ဂီၤတဲလၢကဲဒ်, ဘၣ်မနုၤဃိတဲကသံၣ်ဖိအလၢ်လဲၣ်န့ၣ် တၢ်လၢတၢ်ယဲၢ်န့ၣ် ဘၣ်ဝဲနအီၣ်န့ၣ် အကဲ, နဟုးန့ၣ်ဧါ, တဘၣ်ဂီၢ်ဘၣ်န့ၣ် ဝဲမၤလီၤပှဲၤဝဲဒီးကသံၣ်ဖိအလၢ်, မ့ၢ်မုၢ်ဂၤလံနီၤ, မၤကၠီ မၤကၠီ, မၤကၠီသၢလီၤဒါနီၣ်ဂီၤတပိၢ်ဒီး, မၤကၠီသံသၣ်မံညီ, မၤကၠီသံသၣ်မံညီ, ညါတံၤတဘၣ်ဒီး, တံၤဒုးတိၢ်တပှၢ်လီၤတံၤ ကွၢ်နီၣ် နီၣ်တပိၢ်, တ့ဆ့, ဖးန့ၣ် ဖးန့ၣ်, ပသဲဝါ, ဆူကွ့လၢ် တၢ်နီၢ်ကီၢ် soda မ့ၢ်အိၣ်နီၤ, soda မ့ၢ်အိၣ်ဒီး နမၤလၢ soda တနၢဆှံအါလီၤဘၣ်, တနၢဆှံဘၣ်အံၤတဲနၤ, တဲတၢ်သ့ယၤန့ၣ်တဂ့ၤနီၤ, မုၢ်ဂၤဘ့ၣ်ဝဲတလိၣ်ဖိတလိၣ်ဖိထံဆး, တၢ်အံၤပှၤဘ့ၣ်ဂ့ၤဝဲဒၣ်ပှၤဃါ မၤသ့ဘၣ်ယဲ, သ့ကဲဘၣ်လံ, ပရိယၤသးယၤလဲၤလဲၤလီၤ, မၤသ့ဘၣ်န့ၣ်, တၢ်ကီ, သးတဝံၤလံနီၤတံၤနီၤ, သးတမူဒီးသးတလိၣ်တဲလီၤဝဲ, လၢပှဲၤ လၢပှဲၤ လၢပှဲၤ, န့ၣ်နာ်က့ယမုၢ်ဂၤ ဘ့ၣ်လီၤဝဲဝံၤယဲလံ, ပအိၣ်ဒီးညၣ်သၢဘိညါအိၣ်န့ၢ်သၢလိၤလၢ်ဒၣ်, ဘ့ၣ်ပ့ၤဘ့ၣ်ပိာ် တၢ်ဒုးလီၤ, ဝဲတၢ်နၢမူမိၢ် ဝဲတၢ်နၢမူမိၢ်သၣ်လီၤ, တၢ်နၢမူမိၢ်သၣ်မၤဝဲဒီး, လၢလီၤ, ဝဲ, ယဒိးလၢလၢစံၣ်တီဝဲတလိၣ်ဖိတလိၣ်ဖိ, ဒီးဘ့ၣ်ဝဲဒၣ်ဃ့ၢ်မး ခဲကီးမ့ၢ်ကဖးထီၣ်ခဲဒီဒူၣ်လဲၣ် မုၢ်ဂၤ, လံနီၤဘၣ်, ကွၢ်လၢနအီၣ်ပ့ၣ် ဝံၤဝဲမၤတၢ်ကစဲကစီ မၤတၢ်, ပှၤကညီတၢ်အီၣ်လၢပျၢၤဆးဆးလီၤဝဲ, တပၢ်ဒီး พริกกูพริกแก မး, ဝဲမုၢ်ဂၤလူလီၤလံ, တၢ်နမူတၢ်နသး မိၢ်အံသၣ်ဆိကမိၣ် မိၢ်အံသၣ်လီၤလံ, တၢ်နမူ နီၤ, ထံဆးပၢနမူဒီးလံ ဝံၤမးမုၢ်ဂၤဧၢ, မၢလၢဖိလံၤဒဲၣ်ခံမံၤဒဲၣ်မၤဒူၣ်နီၤ, မ့ၢ်ယဲဒုးဖိယမၤဒိၣ်ယၤဒုး, ကၠီဘီယၤဒုး, အကကနီၤနၤဝဲ, မုၢ်ဂၤ, ဝဲအံၤ, အဆိကမိၣ်နီၤ, အဆိကမိၣ်, တၢ်ဖီဆၢဘၣ်တနီၤနီၤကိးဝဲဒၣ်, တၢ်ခါဒုးအံသၣ်အံသၣ်လီၤဝဲ, မိၢ်ဆိ, တၢ်ဖီဆၢကိးဝဲဒၣ်, လူလီၤလံ, မုၢ်ဂၤ, မုၢ်ဂၤဘ့ၣ်ဝဲလံ, တၢ်ဆံၣ်ပာ်လံ, တၢ်ဆံၣ်ပာ်လံနီၤ, ပဘ့ၣ်ထံဝံၤလံ, ပမၤတၢ်ဆံၣ်န့ၣ် ပကဘ့ၣ်ထံဒီးလီၤမး, တၢ်ဆံၣ်ဖး, တၢ်ဆံၣ်ဖးဒီးယၤ, အဆံၣ်လံ နဆိကမိၣ်တဆံၣ် အမ့ၢ်တဆံၣ်ပလီၤအါတဖျၢၣ်ဖိန့ၣ်န့ၣ်လီၤ. တၢ်တနီၣ်နီၤ တၢ်လၢန့ၣ်နီၤမုၢ်ဧၢ, တၢ်နီၣ်ဘၣ်, ဘ့ၣ်လီၤပရဲဆိတၢ်, တၢ်တနီၣ်ဒီးလၢအလံဒံစိ, အတဲမုၢ်ဘၣ်ဘ့ၣ်လီၤကရဲနီၤ, ဝဲမ့ၢ်ပှၤဝဲဒီး ပှၤယုၢ်န့ၢ်မံၤလၢ ဖံကွၢ်မီခါနီၤ, ဖံကွၢ်မီခါ, မီခါကဖျိ ပၢ်မုၢ်အဃးဝဲလံ, မုၢ်အဃးဝဲလံ, အဝဲပှၢ်မုၢ်ဂၤဒီး ဖံးမုၢ်ထံဆါလီၤ တုၤလီၢ်ခီလီၢ်ဖိဒီး မိၣ်သးအီၣ်ဒီး ကွၢ်နီၣ်ဃာ် မုၢ်ဂၤတဂၤ, အဝဲလၢယတၢ်အဲၣ်တီခွါနီၤ, တၢ်အဲၣ်တီခွါဒီးပိာ်ခွါလီၤဂာ်ကိၤကိၤကဲကဲ အဝဲ ဝၣ်ရှၣ်လံကဲကဲ, နကဲလီၤဒိၣ်လၢကၠီၤကံကံဝဲ လီၤလံ, ညၣ်ကဘျံး, ညၣ်ကဘျံးကၠီနီၤ, ညၣ်ကဘျံးစ့ကဲး, ညၣ်ကဘျံးစ့ကဲး, လီၤလံ လီၤလံ လီၤလံထံၣ်ညါ, တၢ်နၢမူနၢသးဒီး နၢနၢလီၤလံ, ထံၣ်ညါပှၤ, တနံၤညါဖံးတၢ်မၤတၢ်အိၣ်ဘှံးအိၣ်သါအီၣ်ပၠီၤပှဲၤနီၤ, အီၣ်ပၠီၤပှဲၤညၣ်ကယဲယဲနီၤ, ဒီးစှၤဝဲလဲၣ်ဒၣ်, မုၢ်ဂၤနအိၣ်သဝီဖဲလဲၣ် အိၣ်လၢအဝဲဒၣ် ထံလီၤသ့, ထံလီၤသ့, ဝဲတၢ်ကၢၢ်ဂီၤထံလီၤသ့ သဝီခံဖျၢၣ်ညါဒီး တၢ်ဘၣ်မ့ၢ်အပၢ်မိၢ်ဘၣ်ပာ်ဖှိၣ်လိာ်သးကဲဝဲဒၣ်ထံကရၤဟီကနၣ်, တၢ်ဘျဲ, ဘၣ်လဲၣ်နဘၣ်နံၤနမဲာ်ဝါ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 န့ၣ်, မ့ၢ်ဂၤလၢမ့ၢ်ဝဲဒံးဒီး, ကၢၢ်ဂီၤဝဲယဲယဲ, တ့န့ၣ်, ပာ်လီၤလံ, အိၣ်တံၢ်ပူၤကျီၢ်န့ၣ်, ပၢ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 , ပပာ်အ့ နစးထံၣ်ပၠါမး လိၣ်ပနီၣ်ကျဲ, အံၤတၢ်ဆိကမိၣ်ဝံၤလံဧါ, ဝံၤလံနီၤ, ဝံၤလီၤနီၤ, စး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 , အီဒံအီဒံ, ကဲ, ဖံးဆဲး ဖံးဆဲး, မုၢ်ဂၤကးတၢ်ယဲၢ်ဂၤန့ၣ် အိၣ်သဝီဖဲလဲၣ်, မုၢ်ဂၤကးတၢ်ယဲၢ်ဂၤန့ၣ် နအိၣ်သဝီဖဲလဲၣ် မုၢ်ဂၤ နကးအီၣ်တၢ်ယဲၢ်မးမးန့ၣ် ဟါ, ထံကရၤလၢ ဘၣ်မ့ၢ်ယၤန့ၣ်, နမၤဝဲတဂၤ, ယၤန့ၣ် အတဝီတအိၣ်ဘၣ်ယၤ, အိၣ်ဘျီဃီဟဲလီၤလၢမူခိၣ်ဘီမုၢ်, ကၢဂီၤမ့ၢ်ဘၣ်တနၤ, ကၢဂီၤနၢ်ဟူဘၣ်နီတဘျီဘၣ်, ဖးယံၤသၢ နာ်က့အကဲနမ့ၢ်မၤဒီးတၢ်ဆံၣ်တဖျၢၣ်န့ၣ် အကဲလီၤဒ်သိးတၢ်ဆံၣ်ယိယိဆံးဆံးဒံးဧါ, အယၤယၤသးကွၢ်ဒီးမ့ၢ်ဝဲဒံးဧါ, ကဲတၢ်လီၤလံ ပုၢ်ဝဲၢ်ဖိလီၤလံ, အိၣ်ဖိ ဝဲတကလးမးဒီး, မ့ၢ်ဃုဂၤဒီး ဘၣ်ဂီၢ်ဖီဆိကမိၣ်ဒီး, အဝဲတၢ်ယဲၢ်, လၢန့ၣ်တံၤ အဝဲဒၣ်, တ့ၢ်လံတ့ၢ်ပာ်ခွဲးလီၤမ့ၢ်လံ, ခွဲးလီၤမ့ၢ်ဝါ ကဖးလၢ သးခွါကန့ၣ် ဖိခံဂၤသၢဂၤလံ, ဟးဘှဲးဟါ, တနံၤညါဖံးတၢ်မၤတၢ်ဝံၤဒီး အိၣ်ဘှံးအိၣ်သါဒီးမူခိၣ်စူၤ, ဘၣ်ဂီၢ်ဖီလီၤဝဲ, မ့ၢ်အိၣ်ကံဒုး number one, မနုၤလီၤ တၢ်အီၣ်လၢကသံၣ်ကပၤလဲၤလဲၤလီၤ. ကိးကံလၢပျၢၤ, ကိးကံလၢပျၢၤဝဲလဲၣ်, ကိးကံခဲလၢာ်နီၤ. ကိးကံခဲအံၤ ကိးကံ အဝဲစပွဲဒိ, အမ့ၢ်တၢ်ဟဲန့ၣ်မးဟဲ ကးဘၢကဲနီၤ. ပုၢ်ဖိဝဲၢ်ဖိဧၢ, အီၣ်တကိးတကိးဘၣ်ကိးဒံကိးဂၤနီၤ, လၢန့ၣ် အဝဲ မုၢ်ဂၤဖါတံၢ် မံၤပှၢ်ခံနဲ, အဒဲး အဒဲး အီၣ်မ့ၢ်ကိးဒံကိးဂၤဟဲဆ့ၣ်နီၤ, ပပပပှၤမ့ၢ် ယမံၤပှၢ်ဒီးအစဲးတလီၤတဲာ်နီတဝီဘၣ်န့ၣ်, ပှၤမံၤပှၢ်မၤသးလဲၣ် ဆ့န့ၣ်, ကီဒဲးနီၤ, ပကံလၢဒ်တလၢခါ, ပပပလံ, တၢ်ယဲၢ်, အဝဲဒၣ်တၢ်ခါအအ့ၣ်ခါထံမ့ၢ်ဧါ, အ့ၣ်ခါထံ တၢ်ခါမိၢ်ဂ့ၤသံသိ တိၢ်, ဖ ဖိသွံဒီး ကိးကံလၢ်သ့ၣ်ဘဲလၢ် လၢန့ၣ် ဆွဲအူတိ အမုၢ်ဂၤ အီၣ်မ့ၤဆူ လိၣ်အနၢ်မး ပယၤဒီးကဲကၢ်ဃီလီၤမုၢ်ဂၤလိၣ်ဘၣ် တုၤလၢဒဲခီၣ်ဘျီဒီး ဝဲမုၢ်ဂၤလၢန့ၣ် အိၣ်လၢအဝဲထံကၢ်တၢ်ဒီးတမီၤယါနီၤ အဝဲဒၣ် ပတဲဝဲလၢညါကစီၤပၤနိၣ်ခံဘ့ၣ်န့ၣ် ဒုးကဲဘူးလိာ်သးဒ် တမီၤယါလၢထံကၢ်တၢ်နီၤ ပယၤနာ်က့ ယတဲတဲတဲ ယလီၤဘဲထီၣ်လံမ့ၢ် အီၣ်တဂ့ၤ အီၣ်တစူၤဝဲ လၢဝဲတမံၤက့ၤမးဒီး ဝဲမံၤအီၣ်ဝံၤမးဒီး လီၤတံၢ် ပှၤတမုၢ်ဂၤအိၣ်တဝီဖဲလဲၣ်နတဲ အိၣ်က ၢၤဂီၤနီၤ ဒဲဖျၢၣ်ဟဲတ့ဘၣ်နီတဘျီ တဲလၢဒဲဒ် ပမ့ၢ်သ့ၣ်ညါဒ်လီၤဟီၣ်ကၢ်သ့ ကဒီး မၤမျၢ်အ့ဘျဲးသးနီၤ ပှၤဖုဖုဖိ ကိးဒံကိးဂၤ အီၣ်ဘၣ်တကိးနၤဧၢ, အီၣ်ကိးဒံကိးဂၤနီၤ, အီၣ်ဘၣ်ဟဲအီၣ်ဘၣ်တကိးနီၤ, ယကယၤလီၤထံၣ်ညါဒီး မ့ၢ်အီၣ်ဆိမ့ၤတမီနၤ. သ့ၣ်ဘဲလၢ်အိၣ်မ့ၢ်ဧါ, အယၣ်သးမၤသးအီၣ်ပၠးဘ့ၣ် သ့ၣ်ဘဲလၢ်, မ့ၢ်အီၣ်ဝံၤယၤလၢသူၣ်အီၣ်နီၤခိၣ်ဘၣ်လဲၣ်, သူၣ်လၢကၢ်ကီတမ့ၢ်လၢဟးဒဲအီၣ်ယံၤမး, ဝဲဖိနကွၢ်လံ, ထံဆးလီၤ. အဘဲဘဲလၢ်လဲၣ်လီၤ, ဘဲလၢ်လၢ်ဘဲဟီကဝံၤခါ, ဘဲလၢ်လၢ်က ၢ် လဲၤဟံးန့ၢ်ဖဲထံဆၢမိၢ်ဒီး ထံဆၢမိၢ်တၢ်ဘဲလၢ်လဲၣ်, နဖုတူၢ်မိၢ်တၢ်သ့ၣ်ဘဲလၢ်လဲၣ်, ဘဲတလီၤလဲၤဘၣ်မး အိၣ်ဒီးလိၣ်, အချံတလီၤလဲၤဘၣ်, အိၣ်ဒီးတီလီၤလဲၤ မ့ၢ်ထီမတၤမ့ၢ် လီၤလဲၤဘၣ်ထံၣ်ဘၣ်လဲၣ်, လီၤလဲၤဘၣ်ထံၣ်ဘၣ်လဲၣ်, ချံမ့ၢ်အိၣ်ဒီးတီၤဒီးတီၤဒီးတီၤ, ဒီးမိၢ်ပှၢ်န့ၣ်, တၢ်ဘဲလီၤလဲၤလီၤ, တဘျီဘျီ, အကျိမဲာ်သ့ၣ်ညါ, ဝံၤမး ဝါ, ယၤဒ်ဘၣ်ဘီယၤဒ်, ဝါ, မ့ၢ်ဆ့ဖးဂီၤဒီး, အဝဲဒၣ်ဆ့ဖး ဂီၤ, ဒိၣ်ဒၣ်မူ, တူယၤဒ်ဒီး, မ့ၢ်အူ, တၢ်အိၣ်တဖျါန့ၣ်, တခါ, စ့ၢ်ကီး, စ့ၢ်ကီးယူၤအီၣ်ဝံၤအလီၢ်, အီၣ်လီၤဘၣ်တၢ်ဝဲ, ဒ်ဘၣ်လၢအမါဒိၣ်ဖိအဝဲ, လၢဆံန့ၣ်, ဝဲလဲၤတရံးလၢ အဝဲသူမွဲနံၤနီၢ်ဆၣ်လါန့ၣ်, ဒီးသူဃဲၤအမါန့ၣ်, နီၢ်ဆၣ်လါ နီၢ်ဆၣ်ဒုးအါဝဲလဲၣ်, ဒီးနဘျါ, ယဖးမါဂၤနာ်က့, နီၢ်ဆၣ်လါ, ဝါ, ယၤဒ်ဘၣ်ဃီလံ, လၢသ့ဃီလီၤခီလီၤ, တၢ်ဘျုးလီၤ ပှဲၤဖိလၢန့ၣ် မုၢ်ဂၤဖါတံၢ်အိၣ်တၢ်ခံဂၤဒီး ခီဒၣ်န့ၣ်, လၢန့ၣ် အိၣ်သ့ၣ်ခံဂၤလူၤယၤလီၤဝဲ, ခိၣ်ဖးတၢ, ခိၣ်ဖးတၢန့ၣ် ထံကၢ်ရၢ်, ခိၣ်ဖးခံန့ၣ်, နအိၣ်တဝီလဲၣ်န့ၣ် သထိကဲတီၤသ့ၣ်ညါဘၣ်, တဟးတိလိာ်သးတကုဘုက့ကျါမတၤကျါ ကဲထိတတီၤ, ကလီၤ, အိၣ်လၢပှၢ်ပူၤနာ်က့သ့ၣ်န့ၣ် အီၣ်ဘၣ်ဒီးပဲပျိၣ်န့ၣ်လီၤ, မုၢ်ထံကၢ်ရၢ်ဒီး ဖီၣ်ဆါဘံယၤလံတနံၤညါ, ဂၢၢ်တအ့ၣ်လီၤလီၤ, ဘျဲလံန့ၣ်, ဘျဲဒံးဘၣ်နီၤ, ဟ့ၣ်, ခီလၢမ့ၢ်, တံၤအိၣ်ဘှံးသး, အဝဲန့ၣ် ဖံဆဲး, လၢန့ၣ်မံၤပှၢ်တံၤပူၤကျီနီၤ, ဒိးတၢ်ဂ့ၤမးပှၤ, ဒိးတၢ်ဟါမး, တၢ်တဂီၤညါမဲာ်တၢ်ကိၢ်တဝံၤရၤလံ, ကိၢ်တဝံၤ, ဘၣ်မံၤလီၤ, တၢ်လီၢ်ခါ လဲၤဘူၣ်လီၤမတၤလၢ ပယီၤအ့ၣ်လိၣ်ဟံၣ်ဒီး တမူယကလဲၤဆှၢလၢပယီၤမူခိၣ်ဝဲန့ၣ် အဝဲယီၤတဒ်ဒီး နီၢ်ဆံၣ်ဒီးခီဒိဧါ, အဝဲ ဝဲတံၤတမိၢ်ယါ တံၤတမိၢ်ယါနီၤ ဒီးပိာ်ခွါဒုးနကွၢ်ကနၤ ဝဲၡၢန့ၣ် တဂၤဃီလၢအထၢအီၣ်ဝဲဒၣ်အတၢ်တီမုၣ်အကိၣ်တၢ်လီၤဒိ သ့ဃၢအီၣ်ဝဲဒၣ်လၢပဲာ်လိၤန့ၣ် တဂၤလီၤ. ပှၤဖိအီၣ်မ့ၤအီထံဒီး အိၣ်ဘှံးအိၣ်သါလံနီၤ အိၣ်တ့ၢ်ခံဂၤလီၤ မုၢ်ဂၤကန့ၢ်တၢလဲၣ်, အိၣ်တ့ၢ်ဒီသိၣ်ခံဂၤလီၤ ပှၤခံဂၤဒီသိၣ်လီၤနီၤ, ဘၣ်လဲၣ်တဲမုၢ်ဂၤ, အိၣ်ကန့ၢ်ကန့ၢ်, နတဲတၢ်ခံဂၤဘၣ်လဲၣ်, အမုၢ်ဂၤ, နတဲတမိၢ်ညၣ်မၤခံဂၤဒဲးလီၤနီၤ, တၢ်ဖးဘံၤမ့ၢ်နၢ်ဟူဒီးအီၣ်မ့ၤလီၤဘျါထံၣ်, ဝဲခးကသံၣ်နၤဝဲတပ့ၤန့ၣ် ယါခါညၣ်ဒ်ဝံၤလီၤ, အီၣ်ယါခါညၣ်သၣ်ဒီး ပှၤဝံအဆၢလဲၤလၢတၢ် အကဲပှၤကညီတၢ်ဆါလီၤ, ဒီးအုၣ်တိၢ်မိၢ်သံသိ, ဖိသံဒီးဟဲဆိထံ, ဆွဲအုၣ်ထံ, တကိးသူတကိးသး, ဝဲကန့ၢ်ကန့ၢ်အိၣ်ဒီးဒူၣ်ဒ့ၣ်, ဒ်တဂၤတဂၤအိၣ်ဘှံးအိၣ်သါလံ. တၢ်ဂၤမၤသးပှၢ် တၢ်ဂၤမၤဖိသၣ်, ဘၣ်လဲၣ်, တၢ်တဂၤအံၤန့ၣ်, တမိၢ်ယဲၢ်အမၤဖိသၣ်နီၤ, တၢ်တဂၤဟီဒီး တမိၢ်ယဲၢ်အမၤသးပှၢ်နီၤ လၢနအကစၢ်န့ၣ်, ဒိၣ်ထီၣ်ပိာ်ခွါကလီၤစ့ယိၣ်ဒီး အိၣ်ထဲမၤလဲၤလဲၤ, အမါခံဂၤ ပာ်ဝဲဒၣ်တဂၤတပူၤမး, ဘၣ်သူတဂၤလၢ လၢဘဲကျိးတဂၤ, မ့ၢ်လၢအိၣ်တဝီ အိၣ်လၢထံကၠါတဂၤတဂၤ အိၣ်လၢ, ကလဲၣ်, ကလဲၣ်, တၢ်ဒုး, မတၤဒုးတဝီလဲၣ်, ကဒဲကံ, ကဒဲကံ, နဝဲနီတဘျီဘၣ်, ဖီၣ်ဟးဃုမၤယံာ်လံ, အိၣ်ဘူးဖဲလဲၣ် အိၣ်ဘူးဒီးမတၤဒုးမ့ၢ်အိၣ်လဲၣ်, တထိ, တထိမ့ၢ်အိၣ်, ကဒဲကံ, ကဒဲကံတဂၤ, အမါခံဂၤ အိၣ်ကဒဲကံတဂၤ ဒီးထံကၠါတဂၤ, ပာ်ဝဲဒၣ်လၢဘဲကျိးတဂၤ လၢမီဖးသူတဂၤ, မ့ၢ်မီဖးသူတဂၤ ဟးတ့ၢ်လၢဝံၤလဲၤလိာ် ဟးဆါတၢ်လဲၤလိာ်, ဘဲကျိးတဂၤ ပာ်ဝဲဘီၣ်ဘီလီၤ, ဘဲကျိးတဂၤ ဝဲဒၣ်ဒုးဒီး, ယမၤသးပှၢ်ဒီးကဘၣ်ဘီၣ်ယၤ, လီကစၢ်ကစၢ်ဒီးကဘၣ်ဘီၣ်, မၤဖိသၣ်ဒီးကဘၣ်လုၢ်အီၣ်မၤသးပှၢ်ဒီး, လီကစၢ်ကစၢ်ဒီးကဘၣ်ဘီၣ်ဒီး, ဘီၣ်တလီၢ်ယၤဒီး ဒီးယကွၢ်ဒီး မ့ၢ်ဝံၤဘျဲၣ် ယမဲာ်က့ၤသူလၢာ်လံ, နမ့ၢ်တကပီၤယဲဒၣ်တၢ်ခံးယဲ, နမၤမၤကပီၤမး, ဝါ, မ့ၢ်ဖိသၣ်, မ့ၢ်ဖိသၣ်ကွံာ်လၢဒုး ပြိတခီလီၤဘၣ်နီၤ ကွၢ်နီၣ်ဃာ် ဝဲမတၤဒုးဖျၢၣ်လီၤ, စူပူ စူပူ, စူပူဖျၢၣ်ယကိးလဲၣ်မး ဘၣ်လၢမၤန့ၢ်မ့ၢ်အီၤလဲၣ်, ထုးထီၣ်န့ၢ်လၢမ့ၢ်အီၤလဲၣ်ဘၣ်မးကပှဲၤဧါ, ဘၣ်ဃီလၢာ်လံနီၤ, ဘၣ်ဃီလၢာ်လံ, တၢ်ဘျုးလီၤနီၤ အိၣ်ဆူၣ်အိၣ်ချ့လီၤနီၤ, တၢ်ဟီတဲာ်မုၢ်ဘၣ် လိဒ့, ဘျါဒ့နီၤ, ဒီးအီၣ်ဃိအီၣ်သိဝဲ, န့ၣ်မ့ၢ်တံၤအီၣ်ဝံၤလီၤ အိၣ်ဃဲလီၤ, အိၣ်တ့ၢ်ခံဂၤလီၤ, ပှၤကွံာ်လၢဒီးတမိၢ်ယါ, တမိၢ်ယါ, လၢန့ၣ်တဂၤဟီန့ၣ် ကွံာ်လံ, လၢတဂၤဟီန့ၣ်, ထံစရၤ မြဝတီသး, မြဝတီသး, တဲအံၤတၢ်ဟီ အံၤတၢ်ဘၣ်ဟီလဲၣ်, နီၢ်အံၤတၢ်ဆူၣ်န့ၣ်, ဘၣ်ဂီၢ်ဘၣ် ဘၣ်ထံၣ်ထံၣ်န့ၣ်ဒီး နအိၣ်တၢ်ပြဲးဒ်, ဝံၤလံ ဝံၤလံ, ကဝံၤလံလံဧါ, တၢ်ခါပာ်တ့ၢ်တၢ်ခါန့ၣ်နီၤ, ဖိဖိဖိ ပအီၣ်မ့ၤအီထံဝံၤလၢာ်လံနီၤ, အဝဲတမုၢ်အဖါတံၢ်ဖိဒိၣ်ကၢ်လံၤ, အိၣ်တ့ၢ်ဘၣ်သ့ခူသ့ဂ့ၤလီၤနီၤ, ဆ့ၣ်နီၤတဲသကိးဂ့ၤတၢ်, တဲနံၤကီၢ်ကးဂ့ၤတၢ်, မ့ၢ်တၢ်တဂၤဒီး ပှၤသ့ဝဲနာ်က့ အကိာ်ပူၤန့ၣ် မဲာ်မဲာ်လီၤနီၤ ပုၢ်ဖိဖိ, ဆၣ်ဘံယၤဒီး နဘၣ်ဝါလီၤဝဲ, ကလီၤနီၤ, ကွၢ်ယၤဘၣ် မုၢ်ဂၤတဂၤမ့ၢ်အဆါယံာ်မတၤလဲၣ်, ကွၢ်ယၤဒ်နီၤ, တၢ်တခါတဲဝဲဒၣ် ပအံဘၢ ပအံဘၢ အံဘၢ ပအံဘၢ တၢ်ခါန့ၣ်မ့ၢ်မတၤဒုးကသူလဲၣ်နီၤ ကွၢ်ယၤတဘျီ အပၢ်ဆိသးမ့ၢ်လၢ ဆီညၣ်တၢ်ကဝဲၤညၣ်မ့ၢ်လီၤဝဲဒီး ဝဲသ့ၣ်ညါဘၣ် အဝဲ တံၤတမီၤယၢ်အတၢ်အဲၣ်တီမုၣ်လၢခံတဂၤ ကဲ ဘဲဘဲကွၢ်ဒဲလီၤနီၤ, ကဲ ဘဲဘဲမုၢ်ဂၤဖါတံၢ်, အဝံၤလံထံၣ်ညါ, တလီၤ, ကသါယၤသုတၢ်, သုတဟူးတဂဲၤနီတဂၤလၢ်, မံၤပှၢ်ဘဲဘဲကဲဒီး, ဘဲဘဲ, ဝဲတံၢ် မုၢ်ဂၤ, OK, ဆံဘိ ဘၣ်ဘၣ်, တနါဒီး, ဝဲမ့ၢ်မူၤကၠိဖိတဒူၣ်အံၤဒုး